ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤလီၤ. အိၣ်ဆူၣ်အိၣ်ချ့, ဒီး ယတနုာ်လီၤလၢတၢ်ကစီၣ်လၢတဲဒၣ်ဘၣ်အိၣ်တသီခံသီ, ခီဖျိလၢယကိာ်ယူၢ်ဘံၣ်နီၤ, ကိာ်ယူၢ်ဘံၣ်တစဲးဖိအဃိန့ၣ် ပဘၣ်ကတီၤဆိက့ၤအီၤ. တပူၤဂ့ၤတပူၤဂ့ၤန့ၣ် တၢ်ကစီၣ်လၢအလီၢ်လံၤလၢသုကွၢ်တ့ၢ်လံ, ဒီး ယက့ၤပၢနုာ်က့ၤန့ၣ် မ့ၢ်ဝဲတၢ်အိၣ်သးဒ်လီၢ်လီၢ်တခါဃီအသိးန့ၣ်ဒီး ကဲထီၣ်တၢ်မၤလိဒီး ဂုာ်ကျဲးစၢး တသ့ဖဲသ့န့ၣ် ပဘှါစဲသကိးတၢ်ဂ့ၢ်တၢ်ကျိၤ တၢ်ဂ့ၢ်ကီသ့ၣ်တဖၣ်လၢ ပပှၤကလုာ်ကဒဲကဒဲတၢ်ဘၣ်ဂ့ၢ်ဂူာ်, တမ့ၢ်လၢပသ့ပဘၣ်လီၤလဲၢ်ပသးအဃိန့ၣ်ဒီး ပနုာ်လီၤတဲတၢ်တမ့ၢ်ဘၣ်. တၢ်လၢအရ့ဒိၣ်ကတၢၢ်န့ၣ် ပဝဲန့ၣ် ပလိၣ်ဘၣ်ဝဲတၢ်ဃူတၢ်ဖိး, တၢ်လၢတၢ်ဃူတၢ်ဖိးန့ၣ် မ့ၢ်တအိၣ်ဒီးပှၤဘၣ်န့ၣ် တၢ်လၢပကဘၣ်မၤနၢၤအီၤဆူမဲာ်ညါန့ၣ် မ့ၢ်တၢ်မၤသံလိာ်သးလီၤ. တၢ်နၢ်ပၢၢ်လိာ်သးမ့ၢ်တအိၣ်ဘၣ်န့ၣ် တၢ်လၢပကဘၣ်မၤဆူမဲာ်ညါန့ၣ် မ့ၢ်ဝဲတၢ်လီၤဖးလီၤ. အဃိတနံၤညါအံၤန့ၣ် ယအဲၣ်ဒိးပဲာ်ထံနီၤဖးဝဲတၢ်သၢခါ လၢ ဟဲကဲထီၣ်တ့ၢ်သးလံ, ပှၤပဲာ်ထံနီၤဖးလၢာ်လံ, ဒီးပှၤရၤလီၤဝဲလၢာ်လံ, ဒီးဒ်သိးယဲယမ့ၢ်ဝဲဒၣ် ပှၤပဲာ်ထံနီၤဖးတၢ်တဂၤလၢကညီဖိအကျါအသိးန့ၣ်ဒီး ပအိၣ်စ့ၢ်ကီးဒီးပတံၤပသကိး ပဖိပလံၤ ပခိၣ်ပနၢ် ပသရၣ်သမါ ပပှၤကလုာ်လၢကွၢ်ပှၤဒိကနၣ်ပှၤသ့ၣ်တဖၣ်အဃိန့ၣ်ဒီး ပသးခုဒီးပပာ်ကဖၢလၢပသးန့ၣ်လီၤ. တလါညါအံၤဒီတလါကျၢၤ ပဆၢဂ့ၤဆၢဝါသုလၢသုကအိၣ်မုာ်အိၣ်ခုၣ် မၤန့ၢ်အီၣ်ကဲ အိၣ်ဒီးဂံၢ်အိၣ်ဒီးဘါထီဘိန့ၣ် အဝဲမ့ၢ်တၢ်ကတိၤအိးထီၣ်လၢတဂီၤညါလီၤ. တနံၤညါအံၤန့ၣ် တၢ်တၢတခါန့ၣ် ဘၣ်ဃးဒီးဃိၣ်လိာ် campaign ဝဲန့ၣ် အတၢ်ဖံးတၢ်မၤတၢ်ဟူးတၢ်ဂဲၤ ဒီးတၢ်လၢ campaign တဘျီဘၣ်တဘျီန့ၣ် ပဟ့ၣ်ဂံၢ်ဘါစ့ၢ်ကီးလီၤ. ဒီး ကြၢးဝဲဘၣ်ဝဲလၢ ကဘၣ်မၤဝဲဒၣ် တဂၤလၢသနၢၣ် လၢ တၢ်လၢဃဲၤန့ၣ် တုၤလၢနကျီအဘျီန့ၣ် အကနၣ်မ့ၢ်တအိၣ်လၢၤဘၣ်ဘျီန့ၣ် ပဘၣ်ကျ့ထီၣ်, နကကျ့ထီၣ်န့ၣ် လိၣ်နၤလိၣ်ဝဲဒၣ်လၢၢ်ကျ့, ကဘၣ်မ့ၢ်လၢၢ်လၢအဂ့ၤ တနီၤန့ၣ် ပှၤလၢာ်ဃုဝဲလၢထံကျိပူၤ လၢပှၤကကျ့ဝဲဒၣ်ဃဲၤတဘ့ၣ်အံၤ လၢၢ်လၢကဂ့ၤလၢဃဲၤအဂီၢ်. အဃိန့ၣ် campaign န့ၣ် နမ့ၢ်ကွၢ်လၢထံကီၢ်ကိးဘ့ၣ်ဒဲးန့ၣ် အဝဲသ့ၣ်တဖၣ်န့ၣ် ကဟူးကဂဲၤ campaign တခါဘၣ်တခါန့ၣ် ဂုာ်ကျဲးစၢးဝဲဒီး ဖဲတၢ်ကဲဘျုး ခီပညီလၢတၢ် လဲၤတတုၤဘၣ်အလီၢ် လၢတၢ် ဖီၣ်တတုၤလၢၤဘၣ်အလီၢ်န့ၣ် တၢ်ကဲဘျုးအိၣ်ဝဲဒၣ်စ့ၢ်ကီးအါမးန့ၣ်လီၤ. ဒီးယထံၣ်စ့ၢ်ကီးလၢ campaign လၢပူၤကွံာ်မၤဝဲတခါဘၣ်တခါန့ၣ် အတၢ်ကဲဘျုးသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. တၢ်ကဲဘျုးသ့ၣ်တဖၣ်လၢပှၤကလုာ်အဂီၢ်န့ၣ်အိၣ်ဝဲဒၣ် ဒီးစဲးမၤပဘၣ်မၤတဂၤလၢပသနၢၣ်ဒၣ်ဝဲ ဒီးတၢ်လၢတၢ်ဃုကျိၣ်ဃုစ့န့ၣ် တမ့ၢ်ထဲလၢ နလဲၤဒီးနဟ့ၣ်လီၤစ့တမ့ၢ်ဘၣ်, နဃုသ့က့ၤ, နမ့ၢ်အိၣ်လၢဒ်သိးနကဲပှၤတဝၢလၢနဝ့ၢ်ပူၤ, မၤဒ်သိးတၢ်သူၣ်ဝံၣ်သးဆၢဧါ, မၤဒ်သိးတၢ်ဆါတၢ်ပှ့ၤဧါ, မၤဒ်သိး ဆါဖၠးပဲတၢ်အီၣ်တၢ်အီသ့ၣ်တဖၣ်န့ၣ်မး, လၢညါကဝဲပဃုစ့ဆူၣ်မး, လၢညါကဖဲ အပူၤကွံာ်အနံၣ် 10 ဘျဲၣ်ဘျဲၣ်န့ၣ် အစ့ပဃုတနံၤန့ၣ် တလံၣ်သုဘၣ်လၢပှၤကလုာ်အကျါန့ၣ်, လၢတၢ်ရဲၣ်တၢ်ကျဲၤတဘျီဘျီန့ၣ် ပဃုဘၣ်လၢအမၢ တနၣ်ရံၣ်တီၢ်ပူၤန့ၣ် ဃုဘၣ်လၢအမၢ, တလံၣ်သုဘၣ်, ဃုယလဲၣ် လဲၤဃုလၢထံသကိးသ့ၣ်တဖၣ် ဆါဖၠးပဲကဲ ပကပှ့ၤတၢ်, တဘျီတခီၣ်န့ၣ် ပမၤဝဲဒၣ် အဝဲန့ၣ် auction တၢ်လ့လၢ်မး, phone တဖျၢၣ်ပပှ့ၤဝဲဒၣ်မ့မ့ၢ်တမၢ, ပဆါမ့ၢ်န့ၣ် ကဲ phone လၢအပှ့ၤတမၢ နာ်က့န့ၣ် ပအဲၣ်ဒိးလီၢ်ကီတမၢယဲၢ်ပီၢ်, ကဲပှၤလၢလီၢ်ကီဝဲဒၣ်တမၢဃုပီၢ်ဝဲ, ပမၤဒ်န့ၣ် တမၢဃုပီၢ်တနီၤ တမၢဃုပီၢ် 50 တမၢနွံပီၢ် တမၢနွံ, ထီၣ်တုၤလၢ 2 မၢ 3 မၢ phone တဖျၢၣ်န့ၣ် အန့ၣ်အတၢ်ကဲဘျုးဖးဒိၣ်ညါ, တၢ်ကဲဘျုးဖးဒိၣ်ညါ, အဃိန့ၣ် ကျဲတဘျုးဘိလၢနကဃုကျဲနီၤ ပဘၣ်မၤသကိးတၢ်, ဂ့ၤလံလၢတၢ်မၤသကိးဝဲအံၤန့ၣ် အဝဲန့ၣ် မ့ၢ် လၢပခိၣ်ပနၢ်သ့ၣ်တဖၣ်မး လၢထံလီၢ်ကီၢ်ပူၤန့ၣ် အဒိၣ်ကတၢၢ်ခဲခဲအံၤန့ၣ် ဒ်သိးသုးခိၣ်ကျၢၢ်စိဘီကၠီဟဲ, သုးခိၣ်ကျၢၢ်ဒိၣ်စိစီကၠီနံၤ, သုးခိၣ်ကျၢၢ်ဒိၣ်စိနၢၤဒါမၠး, ခိၣ်နၢ်ဒိၣ်ထီသၢဂၤအံၤန့ၣ် အဖီၣ်လီၤစုသ့ဧါ အဖီၣ်လီၤစုတန့ၢ်ဘၣ်. နီၢ်နီၢ်န့ၣ် ပဝဲကညီဖိလၢကီၢ်ချၢန့ၣ် ပတၢ်မၤအဒိၣ်ကတၢၢ်န့ၣ် ပကဘၣ်ဒုးစဲဘူးက့ၤ ပပှၤကလုာ်ခိၣ်နၢ်သ့ၣ်တဖၣ်အံၤတပူၤဃီ အဝဲန့ၣ် ဆီမံၤလီၤဖး, ထိးမံၤလီၤဖး, ပဒဲလီၤဖးန့ၣ် ဘီၣ်သိၣ်အီၣ်ဝဲလီၤ. ပတလီၢ်ကီလၢပပှၤကလုာ်န့ၣ် လီၤမုၢ်လီၤဖးဘၣ်, နမ့ၢ်လီၤဖးန့ၣ် တၢ်အီၣ်နၤလီၤ. အဃိန့ၣ်န့ၣ် ပခိၣ်ပနၢ်ပကွၢ်ကဒါက့ၤသၢဂၤန့ၣ်ဒီး အိၣ်လၢအလီၢ်ကျဲဒၣ်ဝဲလီၤ. သုးခိၣ်ကျၢၢ်စံလ့ဒီး အိၣ်လၢအလီၢ်, သုးခိၣ်ကျၢၢ်ဘီကၠီဟဲဒီး အိၣ်လၢအလီၢ်, သုးခိၣ်ကျၢၢ်ကၠီနံၤဒီး အိၣ်လၢအလီၢ်. အဃိန့ၣ်န့ၣ် ပကွၢ်ဒ်ဒ်သိးအံၤန့ၣ် တၢ်ကဲထီၣ်သး တၢ်ဒုးတၢ်ယၤကဲထီၣ်ဝးဝး နဒုးယၤ ပယီၤန့ၣ်လၢန့ၣ် ခီမၤဝဲဒၣ် ခီပ့းဝဲဒၣ် ခီထုးဝဲဒၣ် မၤဟးဂီၤဝဲဒၣ်တၢ်အၢၣ်လီၤအီလီၤသ့ၣ်တဖၣ်, လဲၤလၢပှၤထံပှၤကီၢ် ပာ်ဂ့ၤပာ်ဝါမဲာ်, ဘျီန့ၣ်န့ၣ် အဝဲသ့ၣ်တဖၣ်န့ၣ် တဲဟးဂီၤဝဲဒၣ်ပပှၤကလုာ်န့ၣ် ဖးယံၤဖးယီၤလံ န့ၢ်ဝ့ န့ၢ်ဝ့လဲၤလၢထံချၢကီၢ်ချၢန့ၣ် တဲဟးဂီၤပှၤ, ကလိာ်အူစီ လဲၤလၢထံချၢကီၢ်ချၢတဲဟးဂီၤပှၤ, ဘိၣ်ကၠိအီၣ်စါ လဲၤလၢထံချၢကီၢ်ချၢဟဲက့ၤကိး ကပၢ်သ့ၣ်တဖၣ်န့ၣ်, ဖုခီသ့ၣ်တဖၣ်န့ၣ် ဟဲက့ၤနုာ်လီၤလၢပတၢ်လီၢ်တၢ်ကျဲလၢသုးက့ယဲၢ်တဖၣ်န့ၣ် မၤအၢမၤသီတၢ်, မၤသံမၤဝီတၢ် ကးဝဲလဲၣ်. အဃိန့ၣ် ပယီၤန့ၣ် အတၢ်မၤအိၣ်လၢကဘၣ်မၤသံပှၤလၢဒုၣ်ဒါ သဘိတဲဝဲဒၣ် ပအိၣ်တဂၤ အဝဲကဲဝဲဒၣ် ပယီၤပဒိၣ်အသုးခိၣ်ကျၢၢ်ယလီၤပှၤန့ၣ် တဲဒၣ်တၢ်ကစီၣ်ပူၤဘျီဘျီက့ၤ, အဝဲန့ၣ်တဲဝဲဒၣ် သဘိသ့ၣ်တဖၣ်အံၤန့ၣ် ပဒိၣ်မ့ၢ်ထီၣ်လၢသီတဖုန့ၣ် သုဘၣ်ဟဲက့ၤဘျးစဲထီၣ်သုသး, ကဲပဒိၣ်လၢမ့ၢ်ဟဲထီၣ်အသီတဖုခဲခဲအံၤန့ၣ် အဒိကၢ်သိး ပျဲၢ်ခးယ့ဖးတံၢ်န့ၣ် အူခ့ယံၤဒူၣ်န့ၣ်, တၢ်တဒူၣ်န့ၣ် နဆိကမိၣ်န့ၣ်ကဲမနုၤလီၤ ကဲပယီၤတၢ်မဲာ်ချံလီၤ. ဒ်သိးသ့စ့ၣ်အပဒိၣ် အဖိစၢ်ဒ်န့ၣ် သ့စ့ၣ်အပဒိၣ်န့ၣ်, တၢ်လၢသ့စ့ၣ်န့ၣ် ကဲဝဲဒၣ် ဒုၣ်ဘိၣ်ကၠိၣ်ကၠံ, ဒုၣ်ဘိၣ်ကၠိၣ်ကၠံ သုးခိၣ်ကျၢၢ်ဂီၢ်ဂ့ၢ်, သုးခိၣ်ကျၢၢ်စိ, ဘၣ်ဆၣ်သနာ်က့ အဝဲဘံၣ်လီၤကွံာ်အကူအကၤ, ဒီး အဝဲပျိလဲလီၤသးလၢကမျၢၢ် ကိးဝဲလၢသ့စ့ၣ်အပဒိၣ်, သ့စ့ၣ် အစိုးရတရပ်ဒ်န့ၣ်, ခဲခဲအံၤန့ၣ် ပှၤကိးဝဲလၢ အူခ့ယံၤ အစိုးရတရပ် ကိးဝဲဒ်န့ၣ်, အဃိန့ၣ် လၢညါကမၤဝဲဒၣ်သိပွ့ၣ်စါ, မၤဝဲဒၣ်ဒ်သိးလ့ပွ့ၣ်စါ, မၤဝဲဒၣ်ငါးပွ့ၣ်စါလၢကဆ့ၣ်နီၤတဲသကိးတၢ် dialogue ဆ့ၣ်နီၤတဲ ဘၣ်ဃးဒီး အဝဲန့ၣ် conflict တၢ်ဘၣ်ဂ့ၢ်ဂီၢ်လၢ political တၢ်ဘၣ်ဂ့ၢ်ဂီၢ်လၢစုကဝဲၤဧါ, ဘၣ်ဆၣ်သနာ်က့တန့ၢ်ဘၣ်. ကကူးကျဲးစၢးမၤပ့ၤလိာ်အမၤ အမၤသ့ၣ်မၤလၢတန့ၢ်ဘၣ်မနုၤအဃိလဲၣ်, သုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဒီးအစံၣ်အလုၢ်လၢ်သကဲးပဝးလၢအအၢအဃိန့ၣ် ဘၣ်ပျံၤဘၣ်ဖုးအီၤန့ၣ်လီၤ. အဃိန့ၣ် ခဲခဲပှၤဒုးအိၣ်ထီၣ်ဝဲဒၣ် campaign န့ၣ် တနီၤနီၤဒီး ပပဲာ်ထံနီၤဖးနာ်က့ပတူၢ်လိာ်လီၤ. တၢ်ခါဒုးတဘၣ်ဘၣ်, တၢ်ခါတလိၣ်ဘၣ်, ပပဲာ်ထံနီၤဖး ပတကနၣ်ဃုာ်နီၤ ပကနၣ်ဃုာ်လီၤ. တဘျီဘၣ်တဘျီန့ၣ် လိၣ် အသူအသၣ်အတၢ်ကဲဘျုးအီၤန့ၣ် လိၣ်လၢပှၤသူတၢ်သ့ၣ်တဖၣ်လီၤ, တဘၣ်ဃးလၢပဝဲဘၣ်. ပဝဲအီၤန့ၣ် ပဟ့ၣ်တၢ် ဒ်သိးလၢပပှၤကလုာ်ကအီၣ်ဘၣ်တၢ်, ပဟ့ၣ်တၢ်ဒ်သိးလၢပပှၤကလုာ်န့ၣ် ကဒိးန့ၢ်ဘၣ်တၢ်, တမ့ၢ်လၢပလီၢ်ကီတၢ်ဘျုးတၢ်ဖှိၣ်နီတမံၤဘၣ်ဒ်န့ၣ်. အဃိန့ၣ်ဒီး ယဟ့ၣ်ဂံၢ်ဘါဝဲဒၣ်ဃိၣ်လိာ် campaign ပှဲၤပှဲၤ မၤမ့ၢ်ဆူ ခံလါတီၢ်ပူၤ November တုၤလၢ December န့ၣ် အဝဲသ့ၣ်အိၣ်ဒီးစ့တိၤလီၤပာ်လီၤ အထီၣ်အပတီၢ်စ့တိၤလီၤန့ၣ် ယဲၢ်ကကွဲၢ်, နမ့ၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် ခံလါတီၢ်ပူၤန့ၣ် နဃုန့ၢ်ကကွဲၢ်လၢကယၤ, တလံၣ်သုဘၣ်တၢ်ဃူတၢ်ဖိးမ့ၢ်အိၣ်န့ၣ်, အဃိန့ၣ် လိၣ်ဝဲဒၣ်တၢ်ဃူတၢ်ဖိး, အဝဲမ့ၢ်တၢ်တၢတခါ, ဒီးတၢ်ခံခါတခါန့ၣ် ဘၣ်ဃးဒီးလ့က့ၢ်ကီး လ့က့ၢ်ကီးတၢ်ဒုး စကစ တၢ်အိၣ်သး, ဒီးမဟါကန့ၣ် တၢ်ဟဲဖီၣ်တမူဒံးန့ၢ်ဝဲဒၣ်အိၣ်, ဒီးတၢ်ကဝီၤတံၢ်ဃာ်ဝဲဒၣ်အိၣ်, ဒီး ဘၣ်ဃးဒီးတၢ်ဒုးတၢ်ယၤ ဘၣ်ဃးလၢစ့ယ့တပၤဟီန့ၣ် ပပှၤကလုာ်တနီၤ အဝဲသ့ၣ်တဖၣ်န့ၣ်တဲဒၣ်ဒီး ပဲာ်ထံနီၤဖးတၢ်အတၢ်ကစီၣ်န့ၣ် ရၤလီၤသးအိၣ်လံမ့ၢ်နီၤ. အဃိဒီး ပဝဲဟီန့ၣ် ပတဲက့ၤလၢပဲာ်ထံနီၤဖးကဒါက့ၤလီၤ. တၢ်ကစီၣ်ကဲထီၣ်သးဝံၤဒီး ပပဲာ်ထံနီၤဖးကဒါက့ၤလ့က့ၢ်ကီး ဒီး တၢ်ဒုးတၢ်ယၤအိၣ်ထီၣ်တဘျီဘၣ်တဘျီန့ၣ် တၢ်ကီတၢ်ခဲန့ၣ် ဘၣ်မနုၤလီၤ ဘၣ်ဝဲဒၣ်ထံဖိကီၢ်ဖိ, ဒီးတၢ်ကီတၢ်ခဲန့ၣ် ဟဲတုၤအိၣ်ဝဲဒၣ်ထံဖိကီၢ်ဖိ, တၢ်သံတၢ်ပှၢ်, တၢ်ဘၣ်ဒိဘၣ်ထံး, တၢ်သူၣ်လီၤလူတၢ်ညၣ်လီၤတဲာ်, သးသမူသ့ၣ်တဖၣ်န့ၣ် ဘၣ်လုၢ်ထီၣ်သး ခီဖျိလၢတၢ်ဒုးတၢ်ယၤအဃိန့ၣ်လီၤ. မတၤတဂၤလဲၣ် အဲၣ်ဒိးလၢ လိၣ်ဘၣ်လၢပှၤကလုာ်ကသံ ထံဖိကီၢ်ဖိကသံ မတၤတဂၤမ့ၢ်တလိၣ်ဘၣ်ဘၣ်. ဘၣ်ဆၣ်သနာ်က့န့ၣ် လ့က့ၢ်ကီး တၢ်ဒုးတီနီၢ်မုၢ်ထီၣ်တကပၤအံၤန့ၣ် သုးခိၣ်ဒးဘီ, သုးခိၣ်အဲၣ်စ့ဝါ, ဒီးသုးခိၣ်အဲၣ်မၠးထူ, သုးရ့ၣ်ခိၣ် KNDO သ့ၣ်တဖၣ်န့ၣ် ဒုး ဂုာ်ကျဲးစၢးသပှၢ်တၢၢ်လီၤ, ပှၤဒုးတပှၢ်လီၤ ဒုးမး, ဒီးမဟါကန့ၢ်တၢ်ဖိတၢ်လံၤတကးဘၣ်, န့ၢ်ဝဲ တၢ်ဖိတၢ်လံၤန့ၣ် မ့ၢ်ပာ်ဖှိၣ်လၢက့န့ၣ် အကကွဲၢ်လၢဆံညါဒၣ်ဒိၣ်ဒိၣ်န့ၣ် ကျိချံ, အဝဲန့ၣ် နီၣ်ဂံၢ်နွံအချံတဖျၢၣ်န့ၣ် နဆိကမိၣ်လၢကလး, တမ့ၢ်တဘၣ်က့ဘၣ်ဘၣ်. အဃိန့ၣ် အဝဲဂ့ၤ ပပှၤကလုာ်မၤနၢၤတၢ် မၤန့ၢ်တၢ်, ဘၣ်မနုၤဃိလဲၣ်န့ၣ် ပယီၤ စကစ တၢ်မၤန့ၢ်န့ၢ် အခါ ခယရလၢအဖီလာ်သ့ၣ်တဖၣ်န့ၣ် စုဒုၣ်တီၤဖီလာ်သ့ၣ်တဖၣ်န့ၣ် တမ့ၢ်ပှၤသုးဖိလၢအလီၢ်လံၤဘၣ်. အါတက့ၢ်န့ၣ် ကဲဝဲပှၤသုးဖိအသီ, ဒီးပှၤသုးဖိအသီသ့ၣ်တဖၣ်န့ၣ် တၢ်တူၢ်ခီၣ်ပာ်သးလၢ တၢ်မဲာ်ညါမ့ၢ်ဂ့ၤ, ဒီးတၢ်တူၢ်ခီၣ်ပာ်သးလၢကဒုးတၢ်အဂီၢ်မ့ၢ်ဂ့ၤ, ကအိၣ်ကတဲာ်ကတီၤသးလၢ ဒုးယၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲန့ၣ် တအိၣ်ကတဲာ်ကတီၤသးဒံးဘၣ်, တဖျါဘၣ်ဒ်န့ၣ်, အသးတအိၣ်ဘၣ်. ခီဖျိလၢတၢ် စစ်မှုထမ်း မ့ၢ်န့ၣ်ယါ, ခီပညီအဝဲသ့ၣ်တဖၣ်န့ၣ် ကဘၣ်ကဲသုးတၢ်ထၢနုာ်ဆူၣ်အီၤလၢသုးန့ၣ်, ထဲတခါဝဲန့ၣ် အဝဲသ့ၣ်တဖၣ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လၢာ်လံ. နီၢ်ကဟဲခးသံတၢ် ကဟဲမၤသံတၢ် တမ့ၢ်အတၢ်လဲၤခီဖျိအိၣ်နီတဘျီဒီး အဃိန့ၣ် ဟဲတုၤလၢတၢ်မဲာ်ညါ, ပှၤ ဖီၣ်ပှၤလူၤခးသံ ပှၤမၤသံ ပှၤဖီၣ်မူဒံးဒီဒူၣ်ဒီထၢ သူတၢ်မူၤတၢ်ဘှီးတနီၤ ဒီးမဟါကန့ၣ် အလူၤဖီၣ်အီၤဒီးပှၤဆီသၢဂၤဒံး အဃိန့ၣ် ပယီၤသ့ၣ်တဖၣ်အလုၢ်အလၢ်န့ၣ် ဒ်သိးဖုကီၢ်လီၤ. အဒုးသ့ၣ်နီၣ်ထီၣ်က့ၤပှၤလၢ အဝဲန့ၣ် 1942, 43, 44 ဖဲန့ၣ် ဖုကီၢ်စိၤ ဖုကီၢ်သ့ၣ်တဖၣ်န့ၣ် အဝဲလဲၤနုာ်လီၤလၢကမျၢၢ်အကျါ လဲၤနုာ်လီၤလၢထံဖိကီၢ်ဖိအသဝီပူၤ ထံၣ်ထီၣ်လူၤဖီၣ် ထံၣ်ဆီလူၤဖီၣ် ထံၣ်ပှၤပိာ်မုၣ်ပိာ်မၢၤလူၤမၤတရီတပါ ထံၣ်ပိာ်ခွါသ့ၣ်တဖၣ်န့ၣ် မၢဖီၣ်ပိာ်တၢ် ဖုကီၢ်သ့ၣ်တဖၣ်န့ၣ် အလုၢ်အလၢ်သကဲးပဝးဖးအၢညါ အဃိန့ၣ်န့ၣ် အဝဲဂ့ၤ ပယီၤဒီး နမ့ၢ်တမၤပျီဘၣ်ဒီး နာ်က့န့ၣ် ယအဲၣ်ဒိးတဲအီၤန့ၣ် လၢပူၤကွံာ်န့ၣ် သုးခိၣ်တၢ်ဘီန့ၣ် မၤဝဲဒၣ်ဒ်သိး ကီးတရံး မၠၣ်ဝတံၤန့ၣ် ကန့ၢ်လီၤ. ခီဖျိမနုၤလဲၣ် ခီဖျိလၢ BGF ကၢ်နၢ် BGF သ့ၣ်တဖၣ်န့ၣ် လဲၤဒီသဒၢ လဲၤမၤန့ၢ်ဝဲဒၣ်ပယီၤတၢ်မၤအဃိန့ၣ် KNLA မ့ၢ်ဂ့ၤ KNDO မ့ၢ်ဂ့ၤန့ၣ် ဘၣ်သုးလီၤက့ၤအသး ဘၣ်ပာ်တ့ၢ်ကွံာ်ဝဲဒၣ် မၠၣ်ဝတံၤန့ၣ် ဒုးမၤန့ၢ်ဘၣ်ဆၣ်ပယီၤန့ၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ အဃိန့ၣ်ဒီး ပှၤဒုးတၢ်သ့ၣ်တဖၣ်န့ၣ်ဒုးလံ ခိၣ်နၢ်သ့ၣ်တဖၣ်မ့ၢ်တအိၣ်ဃူအိၣ်ဖိးဘၣ်န့ၣ် ကဲထီၣ်တၢ်သးဘၣ်ဒိတၢ်တံာ်တာ်ဖးဒိၣ်တခါစ့ၢ်ကီးန့ၣ်လီၤ. အဝဲမ့ၢ်တၢ်ခံခါတခါနီၤ လ့က့ၢ်ကီးတၢ်ဂ့ၢ် ဒီးပမ့ၢ်ကွၢ်ကဒါက့ၤလ့က့ၢ်ကီးန့ၣ် တမ့ၢ်ပှၤကညီဝ့ၢ်ဘၣ်, တမ့ၢ်ပှၤကညီတၢ်ဘၣ်, မ့ၢ်ဝဲဒၣ်ပယီၤတၢ်, မ့ၢ်ဝဲဒၣ်ပယီၤထံဖိကီၢ်ဖိလဲၤလဲၤလီၤအိၣ်ဖဲန့ၣ်. ပှၤကညီန့ၣ်အိၣ်လၢအစှၤလီၤ, ပှၤကညီထံဖိကီၢ်ဖိသ့ၣ်တဖၣ်န့ၣ် အိၣ်လၢအစှၤအါတက့ၢ်န့ၣ် တလၢၤ တီသူယိၤဒီး အဝဲန့ၣ်ပယီၤသ့ၣ်တဖၣ်န့ၣ် အါကတၢၢ်န့ၣ်လီၤ. သၢခါတခါ ဒီးတၢ်သၢခါတခါအံၤဒုးကနၣ်မ့ၢ်ထံ, တၢ်သၢခါတခါအံၤန့ၣ် မ့ၢ်ဝဲဒၣ်တၢ်လၢ ကဲထီၣ်ဝဲတၢ်သူၣ်တမုာ်သးတမုာ်ဘၣ်ဖးဒိၣ်ညါ. ဘၣ်မနုၤဃိလဲၣ် တလါတီၢ်ပူၤန့ၣ် မဲၢ်လးဒဲကဝီၤန့ၣ် လၢပူၤကွံာ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ် ပှၤကၢသံလိာ်သးအိၣ်ယဲၢ်ဂၤတလါတီၢ်ပူၤ. ကဲ နကနၣ်မ့ၢ်ထံနီၤ လၢအပူၤကွံာ် ပူၤကွံာ် ပူၤကွံာ်န့ၣ် တအိၣ်ထီၣ်ဘၣ် တၢ်ကၢသံလိာ်သးန့ၣ် ပနၢ်ဟူဒ်သိးတၢ်ကျီလိာ်သး တၢ်အီၣ်ကုၢ်သ့ၣ်တဖၣ်အါထီၣ် ပှၤလၢကမၤတၢ် ပှၤလၢတအဲၣ်ဒိးမၤတၢ်သ့ၣ်တဖၣ်န့ၣ်ဒီး တၢ်အီၣ်တအိၣ်လၢၤဘၣ် တၢ်မူၤတၢ်ဘှီးတအိၣ်လၢၤဘၣ် လၢခံအကျဲန့ၣ်အကတၢၢ်န့ၣ် ဘၣ်ကၢသံလိာ်သးလီၤ. စံးတစး ခီပညီတၢ်မူၤတၢ်ဘှီးသ့ၣ်တဖၣ်န့ၣ် ဒိၣ်စိဝဲဒၣ်လၢ အဝဲသ့ၣ်တဖၣ်အပူၤလၢာ်လံ. မ့ၢ်တအီၣ်ဘၣ်လၢၤဘၣ်ဒီး ကွၢ်ပှၤတမုာ်ဘၣ်, မ့ၢ်တအီၣ်ဘၣ်လၢၤဘၣ်ဒီး အိၣ်ဝဲတမုာ်ဘၣ်. ဒီးအဝဲန့ၣ်ဒီး ပှၤလၢမၤသံလိာ်သးအကစၢ်သးသ့ၣ်တဖၣ်န့ၣ်ဒီး အတၢ်မူးတၢ်ရၢ်ဒုးတအိၣ်ဘၣ်. အဝဲန့ၣ် အမူးဖှ့ၣ်အမူးပ့ၣ်တအိၣ်ဘၣ်. အိၣ်ဒၣ်ကစၢ်မၤသံလိာ်သးဒီးဝံၤအဒုန့ၣ် ကဲ ယအဲၣ်ဒိးတဲကဒါက့ၤအီၤန့ၣ် လၢဒဲကဝီၤတဖျၢၣ်ဒီးတဖျၢၣ်န့ၣ် ဘၣ်တၢ်ပာ်ပနီၣ်န့ၢ်ဝဲဒၣ်ဒီး တၢ်မူၤတၢ်ဘှီး တၢ်တြီတံၢ်ဃာ်ပှၤလဲၤဖၠးတၢ်မူၤတၢ်ဘှီးအလီၢ်အကျဲသ့ၣ်တဖၣ် ဒီးနမ့ၢ်တီခိၣ်ရိၣ်မဲပှၤသ့ၣ်တဖၣ်အံၤ ကၢသံလီၤဝံၤသးတဂၤဝံၤတဂၤ တဂၤဝံၤတဂၤန့ၣ် ပှၤလၢအမံၤကဘၣ်ဒိသးကဘၣ်ဒိန့ၣ် ဒဲကဝီၤကမံးတံာ်သ့ၣ်တဖၣ်နာ်က့န့ၣ် မံၤကဘၣ်ဒိသးကဘၣ်ဒိက့ၤ ပှၤသ့ၣ်တဖၣ်အံၤန့ၣ် အိၣ်ဒီးသးတၢ်ဂံၢ်စၢ် အိၣ်ဒီးတၢ်ဆိကမိၣ်လၢအစၢ် ဘၣ်မနုၤဃိလဲၣ် ပှၤလၢသူတၢ်မူၤတၢ်ဘှီးန့ၣ် အတၢ်ဆိကမိၣ်ထီထီယီၤယီၤတအိၣ်ဘၣ်. အတၢ်ဆိကမိၣ်န့ၣ်အိၣ်ဒၣ်ဖဲ ယမ့ၢ်န့ၢ်ဘၣ်တနံၤဂီၢ် ယကမၤတနံၤဂီၢ်. ဘၣ်မနုၤဃိလၢပတဲဒ်န့ၣ်လဲၣ်န့ၣ် ဖဲပထံပကီၢ်တဘ့ၣ်အံၤန့ၣ် ပှၤအိၣ်လၢကျဲကပၤသ့ၣ်တဖၣ် လၢမုၢ်နုာ်တဖၣ် သူတၢ်မူၤတၢ်ဘှီး မ့ၢ်လၢကျဲမုၢ်ခိၣ် လၢကျဲမုၢ် အတၢ်အိၣ်မူန့ၣ် လၢကဆိကမိၣ်ဝဲဆူမဲာ်ညါတနွံခံနွံတဆိကမိၣ်ဘၣ်. တနံၤညါအံၤ ယမ့ၢ်ဆဲးဘၣ်ကသံၣ်တဖျၢၣ်န့ၣ် ယကအိၣ်ဘၣ်တသီခံသီ ယကသံၣ်အစုၣ်မ့ၢ်လၢာ်န့ၣ် ယကမ့ၢ်ဆဲးဒီးသီတဖျၢၣ်န့ၣ် ယကအိၣ်ဘၣ်တသီခံသီ. အဃိန့ၣ် အဝဲသ့ၣ်တဖၣ်န့ၣ် ဆိကမိၣ်ဝဲဒ်န့ၣ်လီၤ. အဃိန့ၣ်ဒီး ယထံၣ်ဝဲဒၣ်သပှၢ်ကတၢၢ်လၢ တၢ်ဝဲအံၤန့ၣ် ကြၢးလၢဒဲကဝီၤကမံးတံာ်သ့ၣ်တဖၣ်န့ၣ် မၤဂ့ၤထီၣ်က့ၤ သးသမူန့ၣ် မ့ၢ်တၢ်လၢအရ့ဒိၣ် ပှၤလၢလဲၤဖၠးတၢ်မူၤတၢ်ဘှီးနီၤ ပှၤတဂၤအံၤဒ်တၢ်မူၤတၢ်ဘှီး ဒိးဘၢအီၤတလၢလံန့ၣ် အဝဲသ့ၣ်တဖၣ်န့ၣ် ကဘၣ်လဲၤဆူတၢ်မူၤတၢ်ဘှီး တၢ်ဖၠးဝဲဒၣ် တၢ်မၤထီၣ်တဲာ်ဝဲဒၣ်တၢ်မူၤတၢ်ဘှီးအကၠိဧါ တၢ်မၤထီၣ်တဲာ်ဝဲဒၣ် တၢ်မူၤတၢ်ဘှီးအတၢ်လီၢ်တၢ်ကျဲန့ၣ်မ့ၢ်နီၤ လဲၤဘျီန့ၣ်ဒီး ဒုးအိၣ်ဒုးဆိးအီၤ ကဟုကယာ်အီၤဒ်န့ၣ် ဒီးပက့ၤကွၢ်ဒၣ်တၢ်အိၣ်သးလၢဝဲတကပၤဒီး တၢ်အီၣ်တၢ်အီ တၢ်တိစၢၤမၤစၢၤ တၢ်မနုၤမးတအိၣ်ဘၣ်. တၢ်တိစၢၤမၤစၢၤတအိၣ်လၢၤဘၣ်ဘျီန့ၣ်ဒီး တခိတမံၤ ပှၤအီၣ်ဃုာ်တၢ်သ့ၣ်တဖၣ်ဒီးအါထီၣ် ပှၤမၤသံတၢ်သ့ၣ်တဖၣ်အါထီၣ် ဘျီန့ၣ်ဒီးအတဂၤတမံၤန့ၣ် လၢပှၤလၢအကစၢ်မၤသံလိာ်သးသ့ၣ်တဖၣ်အါထီၣ်အဃိန့ၣ်န့ၣ် ကဲထီၣ်တၢ်သးအုးဖးဒိၣ်ညါနီၤ. ပမ့ၢ်တပလီၢ်ပသးဘၣ်ဆူမဲာ်ညါန့ၣ် တမျးဒီးကအိၣ်ထီၣ်က့ၤ, ပှၤအီၣ်ဃုာ်တၢ်ဖိဒီးကအိၣ်ထီၣ်က့ၤ, ပှၤလံၣ်အီၣ်တၢ်ဖိဒီးကအိၣ်ထီၣ်က့ၤ. တၢ်လၢပှၤလံၣ်အီၣ်တၢ်န့ၣ် တမ့ၢ်လၢအိၣ်လၢကီၢ်ချၢဘၣ်. ပှၤလံၣ်အီၣ်တၢ်န့ၣ် အိၣ်လၢကီၢ်ပူၤနာ်က့အိၣ်လီၤ. လၢဒဲကဝီၤပူၤနာ်က့အိၣ်လီၤ. ပှၤလံၣ်အီၣ်တၢ်န့ၣ်အိၣ်ဝးဝးလီၤ. ပှၤဂ့ၤအိၣ်အသိးန့ၣ် ပှၤအၢအိၣ်အသိးလီၤ. အဃိန့ၣ်ဒီး အဝဲမ့ၢ်ဝဲတၢ်ကတိၤတနံၤညါအံၤလၢကီၢ်သူလ့ၤ Freedom Talk လီၤ. တၢ်တခါန့ၣ် ဃိၣ်လိာ် campaign ယံာ်ယံာ်ဘၣ် စဲးမၤဆူၣ်ဆူၣ် ဒီးပကသ့ၣ်နီၣ်သုလၢတၢ်ထုကဖၣ် ဒီးလ့က့ၢ်ကီး ဒီးပပှၤကလုာ်တၢ်ပၢဆှၢ အတၢ်ဒုးတၢ်ယၤလၢကတီၢ်နၣ်ရံၣ်ခဲအံၤစ့ၢ်ကီး ပဆၢမုၢ်လၢ်လၢကလူးသူၣ်ဒဲဝးတရံးသုဒီးကပၢသုလီၤ. ဒီးသၢခါတခါန့ၣ် ဘၣ်ဃးဒီးမဲၢ်လးဒဲကဝီၤ ဘၣ်ဃးတၢ်ကၢသံမၤသံလိာ်သးသ့ၣ်တဖၣ်အဂ့ၢ်အကျိၤန့ၣ်လီၤ. စံးဘျုးက့ၤဒီပုၢ်ဝဲၢ်ခိၣ်နၢ်ကိးဒံကိးဂၤဒဲးလၢတနံၤညါအံၤ နဟဲနုာ်လီၤဒိကနၣ်ဘၣ် ကီၢ်သူလ့ၤ Freedom Talk လီၤ. တၢ်ဘျုးတၢ်ဖှိၣ် bye bye.